တူၢ်လိာ်မူဘၣ်ပှၤဒိကနၣ်တၢ်ဖိကိးဂၤဒဲး, ယဲနီၢ်ပျဲၢ်စ့, ခဲအံၤကတဲပၠးဝဲဒၣ်တၢ်တဲပူ အခိၣ်တီမ့ၢ်ဝဲဒၣ် ဖီတၢ်စူၤလၢအပာ်ဒိၣ်လီၤအသးတထူၣ်အဂ့ၢ်န့ၣ်လီၤ. တၢ်တဲပူတခါအံၤ ဘၣ်တၢ်ဟံးန့ၢ်အီၤလၢ Written Treasure YouTube Channel န့ၣ်လီၤ. တၢ်စံးဝဲဒၣ်တဘျီ, လၢမ့ၢ်မုၢ်ခိၣ်န့ၣ် ဖီတၢ်စူၤအိၣ်ဝဲဒၣ်တခိၣ်န့ၣ်လီၤ. အဝဲပာ်ဒိၣ်လီၤအသးဒိၣ်မး ခီဖျိလၢအဖီတခိၣ်အတၢ်ဃံတၢ်လၤအဃိန့ၣ်လီၤ. ဘၣ်ဆၣ်သနာ်က့ အဝဲအသးတမုာ်ဘၣ်, ခီဖျိလၢထိၣ်ဒိၣ်န့ၢ်လၢအလၤအၢတခိၣ် မဲာ်ထီၣ်သဃဲၤဒီးအီၤအဃိလီၤ. ကိးနံၤဒဲးန့ၣ် အဒုးဒွဲၣ်စံးအၢဝဲဒၣ်ထိၣ်ဒိၣ်န့ၢ်, ဘၣ်ဆၣ်ထိၣ်ဒိၣ်န့ၢ်တတဲဆၢတၢ်နီတမံၤဘၣ်. အိၣ်ဝဲဒၣ်ဘှ့ၣ်ဘီၣ်ကလာ်လီၤ. ဖဲတၢ်ကိၢ်ခါအဆၢကတီၢ်န့ၣ် တၢ်ဟံးထီဝဲဒိၣ်မး ဒီးမူခိၣ်တဆူၣ်လီၤနီတစဲးဘၣ်လီၤ. လၢတၢ်မူၤတၢ်ဘှီးအဂီၢ် ထံတအိၣ်လၢၤဘၣ်အဃိ, ဖီတၢ်စူၤတခိၣ်န့ၣ် စးထီၣ်လီၤနွံလီၤဘဲဝဲဒၣ်လီၤ. ဖဲန့ၣ်အဆၢကတီၢ် ဖီတၢ်စူၤတခိၣ်န့ၣ် ထံၣ်ဝဲဒၣ် ထိၣ်ဖှံဖိတဘ့ၣ် ဟဲဆူအီထံလၢထိၣ်ဒိၣ်န့ၢ်အကိာ်ပူၤန့ၣ်လီၤ. တခီခါ ဖီတၢ်စူၤန့ၣ် မဲာ်ဆှးဝဲဒိၣ်မး ခီဖျိလၢအလုၢ်အလၢ်သကဲးပဝးအတၢ်စံးကတိၤအဃိလီၤ. လၢခံက့ၤန့ၣ် အဝဲတဲဝဲဒၣ် ထိၣ်ဒိၣ်န့ၢ်လၢကဟ့ၣ်အီၤထံန့ၣ်လီၤ. မ့မ့ၢ်ထိၣ်ဒိၣ်န့ၢ်တခီ, ခီဖျိလၢအတၢ်သူၣ်ဂ့ၤသးဂ့ၤအဃိ, တူၢ်လိာ်ဝဲဒီးဟ့ၣ်လီၤအီၤလၢထံတနီၤန့ၣ်လီၤ. လၢတၢ်န့ၣ်အဃိ, အဝဲသ့ၣ်ခံခိၣ်န့ၣ် လဲၤခီဖျိဝဲဒၣ်တၢ်ကိၢ်အဆၢကတီၢ်ဂ့ၤဂ့ၤဒီး ကဲထီၣ်တံၤသကိးလၢအဂ့ၤတဂၤဒီးတဂၤန့ၣ်လီၤ. တၢ်တဲပူတခါအံၤ စံးဝဲဒၣ်ဒ်အံၤ, တဘၣ်ကွၢ်တလီၤပှၤဂၤ ခီဖျိလၢအတၢ်အိၣ်ဖျါအဖီခိၣ်တဂ့ၤ. ပစံးဘျုးစံးဖှိၣ်ဘၣ်ပှၤကဒိကနၣ်တၢ်ဖိကိးဂၤဒဲး, သုမ့ၢ်ထံၣ်ဝဲဒၣ်ပူအဝဲအံၤ ကဲဘျုးန့ၣ်ဒီး, မ်သုက like ဒ်သိးပကမၤဂ့ၤထီၣ်လၢခါဆူညါန့ၣ်လီၤ. မ်ယွၤအတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်သုကိးဂၤဒဲးန့ၣ်တက့ၢ်. တၢ်ဘျုး.